နက့ၤစၢၤမုၢ်တၢ်, မုၢ်က န့ၢ်ဘၣ်ဆၣ်ပူၤလၢ ထွံၣ်, မုၢ်က ဖီဖိ, ယအဲၣ်ယစၢ်မုၢ်, ယစၢ်မုၢ်အိၣ်ဝဲညါ. Thank you everybody, I love you. တနံၤညါအံၤ ဖိသဒါ Elsa ကတဲာ်ကတီၤသးလၢ Valentine Day အဂီၢ်, အကလဲၤဟ့ၣ်အသရၣ်မုၣ်တၢ်ဟ့ၣ်, မၢနီၢ်နီၢ်ကွဲးစၢၤအီၤလံာ်, အဝဲဒၣ်တၢ်ဆၢဂ့ၤဆၢဝါဖိသ့ၣ်တဖၣ် လၢန့ၣ်အနီၢ်နီၢ်တၢ်မၤအါမး, ဒီးကတီၤဝဲဒၣ်ဒီးအသကိးဖိသ့ၣ်တဖၣ်အဂီၢ်, chocolate ဖိသ့ၣ်တဖၣ်, တၢ်မၤအါမးတနံၤညါအံၤ Elsa ကၠိပျၢ်န့ၣ်, နီၢ်နီၢ်မၤစၢၤအီၤ ကွဲးစၢၤအီၤဒၣ်. 17. ပှၤ မ့မ့ၢ်ယဟီန့ၣ် ယဟ့ၣ်အီၤ Valentine အမိၢ်တၢ်ဟ့ၣ် ကိးလံနီၤ, ကိးသ့ၣ်တဖၣ်အံၤ Valentine Day တတုၤဘၣ်န့ၣ် ပစိၤဟ့ၣ်ဆိဂ့ၤလံနီၤ, အီၣ်ဘၣ်နီတဘျီဘၣ်ကိးတခါအံၤ နမ့ၢ်ဖီထီၣ်ဒီး ယကအီၣ်ပီၤနက့ယဲ, လၢနဟ့ၣ်ဝဲလံ, အီၣ်သးကတိၤဘၣ်, ဘၣ်သးကွၢ်ကီ လၢ တန့ၣ် အီၣ်ဘၣ်လၢၤဘၣ်, နီၤ, တၢ်မုၢ်လၢ်ဒုး ဟ့ၣ်လီၤဝဲတၢ်ဃ့အီၣ်ဝဲဒၣ်, လီၤနံၤဆါတဲဒၣ်ဂၤ, မ့ၢ်ကးသံဒီးယၤန့ၣ်, ကးသံဒီး bye bye လီၤနီၤ, မၤကတၢၢ်ဖဲဖဲလီၤ.